ဝံၤလီၤထၢၣ်ယၤသံလီၤအံၤ, ဝံၤလီၤထၢၣ်ယၤသံလီၤ လၢဆိကမိၣ်ဆံးဘၣ်လၢအံၤ, ပှၤလၢအံၤ, ပှၤလၢအံၤ, ကွၢ်လဲၣ်ကွၢ်လဲၣ် ပှၤဂံၢ်စ့နမၤယဲၢ်ဝံၤ, လၢအံၤလၢအံၤ, လၢယၤပှၤဂံၢ်စ့မၤယဲၢ်ဧါ. အိၣ်နွံမၢယၤ, နာ်က့ တမ့ၢ်တၢ်ဘၣ်နီၤ, အကဲဝဲဒၣ် ပှၤသးပှၢ်စံးမး, ပှၤနၤစဲနံၤတမှံတၢ်ယဲၢ်လၢ တၢ်ဘျုးတၢ်ဖှိၣ်လီၤနီၤ, ဟ့ၣ် ကလီၤတံၢ်လီၤ.